ယဆၢဂ့ၤဆၢဝါဘၣ်ယပှၤကလုာ်ကညီဖိကိးဒံနီၢ်ဂၤဒဲးန့ၣ်လီၤ. မ်ပကအိၣ်ဒီးတၢ်နၢ်ပၢၢ်လိာ်က့ၤပသးဒီး သူၣ်ထီၣ်က့ၤပပှၤကလုာ်အဘူၣ်အတီၢ်ဒၣ်ဝဲန့ၣ်တက့ၢ်. အဝဲအံၤမ့ၢ်ဒၣ်ဖိသၣ်သုးက့ယဲၢ် အတၢ်ဆၢဂ့ၤဒီးအတၢ်မုၢ်လၢ်အဒိၣ်အအါန့ၣ်လီၤ. ဒီးခဲကနံၣ်အံၤန့ၣ် ယကဟဲတဲဒုးနၢ်ဟူယဒီပုၢ်ဝဲၢ် တၢ်ဂ့ၢ်လၢအဘၣ်ဃးဒီး ပှၤကညီအထံအကီၢ်အိၣ်ဝဲအဂ့ၢ်, ဒီးတၢ်ဂ့ၢ်လၢယကတဲခဲကနံၣ်အံၤန့ၣ် မ့ၢ်ဝဲဒၣ် ပှၤကညီအထံအကီၢ်အိၣ်ဝဲအဂ့ၢ်န့ၣ် ယနၢ်ပၢၢ်လၢ ဘၣ်သ့ၣ်သ့ၣ်ပှၤသးစၢ်တနီၤန့ၣ် ဒိကနၣ်ဝဲတမုာ်အါလၢ်က့ၤဆိဘၣ်. ဘၣ်မနုၤအဃိလဲၣ်, တၢ်ဂ့ၢ်အဝဲအံၤ တမ့ၢ်တၢ်ဂ့ၢ်လၢအလီၤနံၤဒီး လီၤသူၣ်ပိၢ်သးဝးဘၣ်. မ့ၢ်ဒၣ်ပပှၤကလုာ်အတၢ်စံၣ်စိၤတဲစိၤ, မ့ၢ်ဒၣ်ပပှၤကလုာ်အိၣ်ဒီးအထံအကီၢ်အဂ့ၢ်န့ၣ်လီၤ. အဒိၣ်အအါတၢ်ဂ့ၢ်အဝဲအံၤန့ၣ် ပှၤသူၣ်စၢ်သးဘီၣ်လၢအအိၣ်လၢထံချၢကီၢ်ချၢလၢအမၤလိတၢ်လၢတီၤကၠိမ့ၢ်ဂ့ၤ, လၢ high school မ့ၢ်ဂ့ၤ, လၢ college ကၠိသ့ၣ်တဖၣ်န့ၣ် မ့ၢ်နုာ်လီၤဒီး ဟံးန့ၢ်ဝဲတၢ်ဂ့ၢ်တၢ်ကျိၤန့ၣ် ကကဲဘျုးစ့ၢ်ကီးဝဲဒၣ်န့ၣ်လီၤ. ဘၣ်မနုၤအဃိလဲၣ်, ဘၣ်သ့ၣ်သ့ၣ်လၢ အသရၣ်သမါသ့ၣ်တဖၣ်န့ၣ် ကမၢတ့ၢ်ဝဲ ကွဲးက့ၤနပှၤကလုာ်အတၢ်စံၣ်စိၤတဲစိၤမ့ၢ်ဂ့ၤ, ကွဲးက့ၤနပှၤကလုာ်အတၢ်တူၢ်ဘၣ်ခီၣ်ဘၣ်မ့ၢ်ဂ့ၤ, ကွဲးက့ၤနပှၤကလုာ်အတၢ်ဟဲလီၤစၢၤလီၤသွဲၣ်, ကွဲးက့ၤနပှၤကလုာ် ဟဲကဲထီၣ်သးဒ်လဲၣ်အဂ့ၢ်အကျိၤန့ၣ် နုာ်လီၤဟံးန့ၢ်စ့ၢ်ကီးဖဲန့ၣ် မ့ၢ်စ့ၢ်ကီးတၢ်တခါလၢ ကကဲဘျုးလၢအဝဲသ့ၣ်အဂီၢ်န့ၣ် အိၣ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိ ယဟဲဒီးဖးဒုးသ့ၣ်ညါဝဲဒၣ်ယဒီပုၢ်ဝဲၢ်န့ၣ်လီၤ. ဘၣ်ဃးဒီးပပှၤကလုာ်ကညီဖိ အထံအကီၢ်အိၣ်ဝဲအဂ့ၢ်န့ၣ် ဘၣ်တၢ်မၤနီၣ်ဃာ်တ့ၢ်အီၤလၢပမိၢ်ပပှၢ်အလုၢ်အထါန့ၣ်လီၤ. ဒီးယနာ်လၢ ပပှၤကလုာ်ကညီဖိအိၣ်လၢထံချၢကီၢ်ချၢသ့ၣ်တဖၣ်န့ၣ် နၢ်ပၢၢ်ဝဲဒၣ် ထါအိၣ်ဝဲဒၣ်ဂီၢ်မုၢ်ဂီၢ်ပၤန့ၣ်လီၤ. ဒီးတနီၤနီၤဒုး တနၢ်ပၢၢ်ဝဲဒၣ်ထါန့ၣ် ကအိၣ်ဝဲဒၣ်ဒ်သိးယၤန့ၣ် ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီး မၤဝဲလၢထါသနာ်က့ဒီး အဝဲက့ၤတဲပၠးက့ၤဝဲဒၣ်အခီပညီလီၤတံၢ်လီၤဆဲးန့ၣ်လီၤ. လၢတၢ်န့ၣ်အဃိဒီး ယဒီပုၢ်ဝဲၢ် သရၣ်သမါမ့ၢ်ဂ့ၤ ခိၣ်နၢ်မ့ၢ်ဂ့ၤ အိၣ်ခိးဒီးဒိကနၣ်သကိးန့ၣ်တက့ၢ်နီၤ. တၢ်ဂ့ၢ်အဝဲအံၤန့ၣ် ဖိသၣ်သုးက့ယဲၢ် ဟဲဟံးန့ၢ်ဖးဝဲဒၣ်လၢ စီၤအၤလးအတၢ်ကွဲးန့ၣ်လီၤ. တၢ်ဂ့ၢ်စးထီၣ်န့ၣ်မ့ၢ်ဒၣ်ဒ်လီၤ. တၢ်ဂ့ၢ်ခိၣ်တီန့ၣ် မ့ၢ်ဝဲဒၣ် ပှၤကညီအထံအကီၢ်အိၣ်ဝဲအဂ့ၢ်နီၤ. ထါလၢအဖီလာ်တဖၣ်အံၤ မ့ၢ်ပမိၢ်ပပှၢ်အတၢ်စံၣ်စိၤတဲစိၤလၢအဘၣ်ဃးဒီး ပှၤကညီအိၣ်ဝဲဒီးအထံအကီၢ်အဂ့ၢ်န့ၣ်လီၤ. ဒီးထါန့ၣ် အိၣ်ဝဲဒၣ်ဃိးဆၢ, ဒီးတဆၢဒီးတဆၢန့ၣ် အိၣ်ဝဲဒၣ်လွံၢ်ကျိၤလွံၢ်ကျိၤ, ဒီးထါဃိးဆၢအံၤန့ၣ် ထါတၢတဆၢန့ၣ် အဝဲမ့ၢ်ထါလၢအသံကွၢ်တၢ်, ဒီးထါလၢအမ့ၢ်ဝဲဒၣ် ခံ သၢ လွံၢ် ယဲၢ် ဃု နွံ ဃိးန့ၣ် အဝဲက့ၤစံးဆၢကဒါက့ၤဝဲဒၣ် ထါတၢတၢတဆၢန့ၣ်လီၤ. ဒီးယဒီပုၢ်ဝဲၢ်အိၣ်ခိးဒီးဒိကနၣ်စၢ်ပှၤနီၤ. ဒီးဒ်သိးယတဲလီၤ, ပှၤကညီအကီၢ်မိၢ်ပှၢ်အိၣ်ဝဲတကီၢ် တၢ်ဂ့ၢ်ခိၣ်တီန့ၣ် ထါတၢတဆၢန့ၣ် သံကွၢ်ဝဲဒၣ်ဒ်လီၤ. ပထံတံၢ်ပကီၢ်အတီ မ့ၢ်အအိၣ်ဖဲလဲၣ်တခီနီၤ. ပထံတံၢ်ပကီၢ်မိၢ်ပှၢ် အိၣ်ဖဲလဲၣ်နပိာ်ဒီးကွၢ်နီၤ. အဝဲအံၤမ့ၢ်ဝဲဒၣ် ထါတၢတၢတဆၢလၢအသံကွၢ်တၢ်န့ၣ်လီၤ. ဒီးထါခံဆၢတဆၢလၢအမ့ၢ်ဝဲနီၣ်ဂံၢ်ခံန့ၣ် အဝဲက့ၤစံးဆၢက့ၤဝဲဒီး မ့ၢ်ဝဲဒၣ်ဒ်လီၤ. လုၢ်ထါလၢမှံပှၢ်အိၣ်ဝဲ, မှံပှၢ်စံးပာ်ပိာ်ဒီးဃဲၤ, ပိာ်ဃဲၤက့ၤပလီၢ်ပကျဲ, စံၣ်စိၤက့ၤပတၢ်ဒၣ်ဝဲ. အဝဲအံၤမ့ၢ်ဝဲဒၣ်ထါခံဆၢတဆၢအတၢ်စံးဆၢ, ဒီးထါသၢဆၢတဆၢန့ၣ် စံးဝဲဒၣ်ဒ်လီၤ. ထံလၢချၢၣ်ဆဲးလၢမဲာ်ယွၤ, မ့ၢ်ပထံနီၢ်ပကီၢ်သး, ထံလၢချၢၣ်ဆဲးလၢမဲာ်ဘီ, မ့ၢ်ပထံဘီပကီၢ်တီ. ထါလွံၢ်ဆၢတဆၢန့ၣ် စံးဝဲဒၣ်, ထံဆဲးမဲာ်ယွၤအိၣ်အမျး, မ့ၢ်ပထံပကီၢ်မိၢ်ပှၢ်, ထံဆဲးမဲာ်ဘီအိၣ်အလီၢ်, မ့ၢ်ပထံနီၢ်ပကီၢ်တီ. ထါယဲၢ်ဆၢတဆၢန့ၣ် စံးဝဲဒၣ်, ပှၤကညီအထံအကီၢ်, မ့ၢ်ထံဆဲးမဲာ်ယွၤအလီၢ်, ပှၤကညီအကီၢ်မိၢ်ပှၢ်, ထံဆဲးမဲာ်ဘီအိၣ်ဝဲဒၣ်. ထါဃုဆၢတဆၢန့ၣ် စံးဝဲဒၣ်, ကညီကီၢ်နီၢ်ကီၢ်မိၢ်ပှၢ်, မ့ၢ်ကီၢ်လၢထံဆဲးမဲာ်ယွၤ, ကညီကီၢ်ထံကီၢ်အတီ, မ့ၢ်ကီၢ်လၢထံဆဲးမဲာ်ဘီ. ဒီးထါနွံဆၢတဆၢန့ၣ်စံးဝဲဒၣ်, ထံလၢချၢၣ်ဆဲးလၢမဲာ်ယွၤ, မ့ၢ်ကညီထံကီၢ်နီၢ်သး, ထံလၢချၢၣ်ဆဲးလၢမဲာ်ဘီ, ပှၤကညီထံတီကီၢ်တီ ဒီးထါဃိးဆၢတဆၢန့ၣ်စံးဝဲဒၣ်, ထံဆဲးမဲာ်ယွၤကီၢ်မိၢ်ပှၢ်, မဲာ်မုၢ်ပျီဖးလဲၢ်ဖးကွၢ်, ထံဆဲးမဲာ်ဘီကီၢ်အတီ, မဲာ်ယွၤလီၤဆူဒၣ်ဘီဘီ ဒီးထါသ့ၣ်တဖၣ်လၢယဖးထီၣ်အဝဲန့ၣ် အဝဲက့ၤတဲဆၢက့ၤဝဲဒၣ်အခီပညီန့ၣ် မ့ၢ်ဒၣ်ဒ်အံၤလီၤ. ထါလၢအဖီခိၣ်န့ၣ် မ့ၢ်အသံကွၢ်ဝဲ, ပှၤကညီအထံအကီၢ်နီၢ်နီၢ်န့ၣ် မ့ၢ်အအိၣ်တၢ်လီၢ်ဖဲလဲၣ်တပူၤလဲၣ်. စံးဆၢဝဲ, ပမိၢ်ပပှၢ်စံးပာ်တၢ်လၢပဂီၢ်လၢလၢပှဲၤပှဲၤ, ဒီးတၢ်စံးပာ်တဖၣ်အံၤ ပဘၣ်ပိာ်ဃဲၤက့ၤပတၢ်စံၣ်စိၤတစိၤဘၣ်တစိၤခဲလၢာ် လၢအဘၣ်ဃးဒီးပတၢ်အိၣ်တၢ်ဆိးအလီၢ်အကျဲတဖၣ်န့ၣ်လီၤ. ဒီးစံးဝဲပှၤကညီအထံအကီၢ်နီၢ်နီၢ်, ကီၢ်မိၢ်ပှၢ်, ကီၢ်အတီဒီး ကီၢ်မုၢ်ကီၢ်ပၢၤတကီၢ်အိၣ်ဝဲဒၣ်လီၤ. ကီၢ်အံၤမ့ၢ်ကီၢ်လၢအအိၣ်ဝဲဒီးမဲာ်မုၢ်ပျီ, မဲာ်ယွၤလီၤအကျိၤ, လၢအမ့ၢ်ထံဒီးမဲာ်ယွၤဃုာ်လၢထံကျိတဖၣ်အပူၤန့ၣ်လီၤ. ဒီးကီၢ်အမဲာ်မုၢ်ခိၣ်တဖၣ်, ဒီးမဲာ်ယွၤလီၤတဖၣ်န့ၣ် အလွဲၢ်ဖျါဝဲလၢထိအလွဲၢ်ဘီဝဲန့ၣ်လီၤ. ပှၤကညီအကီၢ်မိၢ်ပှၢ်အိၣ်ဝဲဒၣ်တကီၢ်န့ၣ် လၢပျၢၤန့ၣ် ပှၤကဲခိၣ်ကဲနၢ်န့ၣ်မ့ၢ်ဝဲဒၣ်မတၤလဲၣ်, ဒီးထါန့ၣ်စံးဝဲဒၣ်ဒ်အံၤလီၤ. ဒီးထါန့ၣ်အိၣ်ဝဲဒၣ်လွံၢ်ဆၢ, သံကွၢ်တဆၢ, စံးဆၢတဆၢ, သံကွၢ်တဆၢ, စံးဆၢတဆၢန့ၣ်လီၤ. ဒီးထါတၢတဆၢအတၢ်သံကွၢ်န့ၣ် မ့ၢ်ဒၣ်ဒ်အံၤလီၤ. ပထံတံၢ်ပကီၢ်မိၢ်ပှၢ်, ပှၤဒိၣ်လၢပျၢၤမ့ၢ်မတၤ, ပထံတံၢ်ပကီၢ်အတီ, ပှၤဒိၣ်မတၤအိၣ်လၢသီ. ဒီးထါခံဆၢတဆၢ က့ၤစံးဆၢက့ၤထါတၢတဆၢအတၢ်သံကွၢ်န့ၣ် မ့ၢ်ဒၣ်ဒ်အံၤလီၤ. ပထံတံၢ်ပကီၢ်မိၢ်ပှၢ်, ပှၤဒိၣ်လၢပျၢၤထိၣ်မဲပၢ်, ပထံတံၢ်ပကီၢ်အတီ, ထိၣ်မဲပၢ်ပှၤဒိၣ်လၢသီ. ထါသၢဆၢတဆၢန့ၣ်သံကွၢ်ဝဲ, မှံအိၣ်မှံဆံးကီၢ်မိၢ်ပှၢ်, နမ့ၢ်သ့ၣ်ညါပအိၣ်ဘၣ်ယၤ, ပှၤအိၣ်ပှၤတဲကီၢ်မုၢ်လၢ်, မ့ၢ်ကီၢ်မုၢ်ဆံးဒိၣ်ဆံးအါ. ထါလွံၢ်ဆၢတဆၢက့ၤစံးဆၢက့ၤဝဲ, ပှၤကညီအကီၢ်အမုၢ်, မ့ၢ်ဝဲထိၣ်မဲပၢ်အအုၣ်, ပှၤကညီအကီၢ်မုၢ်လၢ်, မ့ၢ်ထိၣ်မဲပၢ်ကီၢ်မဲာ်ယွၤ. ဒီးထါလၢအဖီခိၣ်လွံၢ်ဆၢအံၤန့ၣ် အဝဲက့ၤတဲဆၢက့ၤဝဲဒၣ်အခီပညီန့ၣ်မ့ၢ်ဒၣ်ဒ်လီၤ. သံကွၢ်ဝဲ, လၢပျၢၤန့ၣ် ပှၤကညီအကီၢ်နီၢ်နီၢ်, ကီၢ်မိၢ်ပှၢ်တဘ့ၣ်အံၤ အပှၤဒိၣ်ကတၢၢ်တဂၤအမံၤဒ်လဲၣ်. စံးဆၢဝဲန့ၣ်, ပှၤကညီအကီၢ်မိၢ်ပှၢ် အပှၤဒိၣ်ကတၢၢ်အခိၣ်တဂၤ အမံၤမ့ၢ်ဝဲဒၣ်ထိၣ်မဲပၢ်လီၤ. သံကွၢ်ကဒီးဝဲ, ပမိၢ်ပပှၢ်စံးဝဲ ကီၢ်မိၢ်ပှၢ်ကီၢ်မုၢ်ကီၢ်လါတဘ့ၣ်အံၤ မ့ၢ်အမုၢ်အလါဆံးဒိၣ်လဲၣ်. စံးဆၢဝဲ, ပှၤကညီအကီၢ်တဘ့ၣ်အံၤ ကိးဝဲဒၣ်လၢထိၣ်မဲပၢ်အကီၢ်, ထံဆဲးမဲာ်ယွၤ, ထံဆဲးမဲာ်ဘီအကီၢ်ဒီး မ့ၢ်ကီၢ်လၢအမုၢ်အလါဖးဒိၣ်တဘ့ၣ်န့ၣ်လီၤ. ဒီးတၢ်ဂ့ၢ်ခိၣ်တီအသီတခါလၢအမ့ၢ်ဝဲဒၣ် ကီၢ်ထံဆဲးမဲာ်ယွၤအိၣ်အလီၢ်, ဒီးထါသံကွၢ်စံးဆၢဝဲဒၣ်န့ၣ် မ့ၢ်ဒၣ်ဒ်လီၤ. ထါန့ၣ် အိၣ်စ့ၢ်ကီးဝဲဒၣ်လွံၢ်ဆၢလီၤ. သံကွၢ်တဆၢ, ဒီးစံးဆၢန့ၣ် မ့ၢ်ဝဲဒၣ်သၢဆၢလီၤ. ထါတၢတၢတဆၢအတၢ်သံကွၢ်န့ၣ် စံးဝဲဒၣ်, ထံလၢချၢၣ်ဆဲးလၢမဲာ်ယွၤ, မ့ၢ်အအိၣ်ဖဲလဲၣ်တပၤ, ထံလၢချၢၣ်ဆဲးလၢမဲာ်ဘီ, မ့ၢ်အအိၣ်ဖဲလဲၣ်တခီ. ဒီးထါခံဆၢတဆၢန့ၣ် စံးဆၢဝဲဒၣ်, ကီၢ်မုၢ်ထိၣ်မဲပၢ်အအုၣ်, အိၣ်လၢဆၣ်ဆီအလီၢ်နုၢ်, ထံဆဲးမဲာ်ယွၤကီၢ်မိၢ်ပှၢ်, အိၣ်လၢဆၣ်ဆီအဖီလာ်. သၢဆၢတဆၢန့ၣ် စံးဝဲဒၣ်, ထံဆဲးမဲာ်ယွၤကီၢ်အတီ, အိၣ်လၢဆၣ်ကဆီတခီ, ထံဆဲးမဲာ်ဘီကီၢ်မုၢ်လၢ်, အိၣ်လၢဆၣ်ဆီတကပၤ. ဒီးလွံၢ်ဆၢတဆၢန့ၣ် စံးဝဲဒၣ်, နမ့ၢ်လဲၤဆူဆၣ်ကဆီ, နကတုၤထံဆဲးမဲာ်ဘီ, မ့ၢ်တုၤဆၣ်ကဆီဖီလာ်, ဖဲန့ၣ်မ့ၢ်ထံဆဲးမဲာ်ယွၤ. ထါလွံၢ်ဆၢလၢအဖီခိၣ်အံၤန့ၣ် အဝဲက့ၤတဲဆၢက့ၤဝဲအခီပညီန့ၣ် မ့ၢ်ဒၣ်ဒ်လီၤ. သံကွၢ်ဝဲ, ထံဆဲးမဲာ်ယွၤ, ထံဆဲးမဲာ်ဘီအကီၢ်အံၤ, မ့ၢ်အအိၣ်ဖဲလဲၣ်တပၤ, ဖဲလဲၣ်တခီလဲၣ်. စံးဆၢဝဲ, ထိၣ်မဲပာ်အကီၢ်မုၢ်ကီၢ်လၢ်တကီၢ်န့ၣ် အိၣ်တၢ်ဆူးဆၣ်ကဆီတခီဒီး အိၣ်လိၤလိၤဆၣ်ကဆီအဖီလာ်လီၤ. ပမ့ၢ်လဲၤဆူဆၣ်ကဆီလိၤလိၤန့ၣ် ပကတုၤထီၣ်ထီၣ်ဘးဖဲထံဆဲးမဲာ်ဘီအိၣ်တၢ်အလီၢ်, ဒီးလဲၤပၢၢ်တုၤလၢဆၣ်ကဆီအဖီလာ်န့ၣ် ပကထံၣ်ထံဆဲးမဲာ်ယွၤအကီၢ်အိၣ်ဖဲန့ၣ်လီၤ. ဒီးတၢ်ဂ့ၢ်ခိၣ်တီအသီတခါန့ၣ် မ့ၢ်ဝဲဒၣ် ကီၢ်ထံဆဲးမဲာ်ယွၤမ့ၢ်ကီၢ်ဒ်လဲၣ်တဘ့ၣ်လဲၣ်, ဒီးဒိလီၤဝဲလၢထါန့ၣ် ထါန့ၣ်အိၣ်ဝဲလွံၢ်ဆၢစ့ၢ်ကီးလီၤ. သံကွၢ်ဝဲတဆၢ, စံးဆၢဝဲဒၣ်သၢဆၢန့ၣ်လီၤ. ထါတၢတၢတဆၢန့ၣ် သံကွၢ်ဝဲ, ထံဆဲးမဲာ်ယွၤကီၢ်အတီ မ့ၢ်ဝဲကီၢ်ဒ်လဲၣ်တဘီ, ထံဆဲးမဲာ်ယွၤကီၢ်မိၢ်ပှၢ် မ့ၢ်ဝဲကီၢ်ဒ်လဲၣ်ပိာ်ကွၢ်. ထါခံဆၢအတၢ်စံးဆၢန့ၣ် မ့ၢ်ဝဲဒၣ် ကီၢ်မိၢ်ပှၢ်ထံဆဲးမဲာ်ယွၤ, မဲာ်မုာ်ပျီဖးလဲၢ်ဖးကွၢ်, ထံလီၤဆဲးမဲာ်ယွၤဝဲဒၣ်, မဲာ်ဒိးထံယွၤဃုာ်ဝဲဒၣ်. ထါသၢဆၢတဆၢအတၢ်စံးဆၢ, ကီၢ်အတီထံဆဲးမဲာ်ဘီ, ထံလီၤဆူမဲာ်မုာ်ယွၤလီၤ. ထံဆဲးမဲာ်ယွၤကီၢ်အသး, ထံဒိးမဲာ်ဃါဃုာ်အသး. ထါလွံၢ်ဆၢတဆၢအတၢ်စံးဆၢ, မဲာ်ယွၤအိၣ်ပျီကီၢ်အုတုၤ, လဲၤပခိၣ်နီၣ်ပီၣ်လဲၣ်ပူၤ, မဲာ်ယွၤအိၣ်ပျီကီဒိၣ်မး, လဲၤပခိၣ်နီၣ်ပီၣ်လဲၣ်သး. ထါလွံၢ်ဆၢအံၤန့ၣ် အဝဲက့ၤတဲဆၢက့ၤဝဲအခီပညီ မ့ၢ်ဒၣ်ဒ်လီၤ. သံကွၢ်ဝဲ, ထံဆဲးမဲာ်ယွၤကီၢ်အတီ ကီၢ်မိၢ်ပှၢ်တဘ့ၣ်အံၤ မ့ၢ်အမၤအသးဒ်လဲၣ်. စံးဆၢဝဲန့ၣ်, ကီၢ်တဘ့ၣ်အံၤ မ့ၢ်မဲာ်မုာ်ပျီဖးလဲၢ်ဖးကွၢ်, ထံလီၤဆူဘၣ်မဲာ်ဒီး, မဲာ်ဒီးထံယွၤဃုာ်ဝဲဒၣ်တကျိၤတကျိၤ ဒ်ထံကျိအသိးဒီး, ပတၢ်လဲၤတၢ်က့ၤန့ၣ် ကီခဲဝဲ လၢမဲာ်ပီၣ်လဲၣ် မဲာ်ထံကျိအိၣ်အဃိလီၤ. ဒီးပကွၢ်က့ၤတၢ်သ့တဖၣ်အံၤ မ့ၢ်ထံပီၣ်လဲၣ်ဧါ, ခိခိၣ်ဧါန့ၣ် ပတသ့ၣ်ညါညီကဒၣ်ဘၣ်န့ၣ်လီၤ. ဒီးတၢ်ဂ့ၢ်ခိၣ်တီအသီဒီးတခါန့ၣ် စံးဝဲဒၣ်, ကီၢ်ထံဆဲးမဲာ်ယွၤအသရ့ၣ်ဝးတရံးလၢပျၢၤန့ၣ် အိၣ်ဝဲဒၣ်ဒ်လဲၣ်. ကီၢ်ထံဆဲးမဲာ်ယွၤအသရ့ၣ် အိၣ်ဒ်လဲၣ်န့ၣ် ဒိလီၤဝဲဒၣ်လၢထါလွံၢ်ဆၢန့ၣ်လီၤ. ထါန့ၣ် သံကွၢ်ဝဲဒၣ်တဆၢ, ဒီးစံးဆၢဝဲဒၣ်သၢဆၢန့ၣ်လီၤ. ထါတၢတဆၢအတၢ်သံကွၢ်န့ၣ် မ့ၢ်ဒၣ်ဒ်လီၤ. ထံဆဲးမဲာ်ယွၤကီၢ်ဝးဝး, လၢပျၢၤအိၣ်ဒ်လဲၣ်ပိာ်ယၤ, ထံဆဲးမဲာ်ဘီကီၢ်အဃၢၤ, အိၣ်ဝဲဒၣ်ဒ်လဲၣ်လၢပျၢၤ. ဒီးထါခံဆၢတဆၢန့ၣ် စံးဆၢဝဲဒၣ်, ထံဆဲးမဲာ်ယွၤကီၢ်မုၢ်လၢ်, ခိသၢပၤထံတကပၤ, မုၢ်ထီၣ်မုၢ်နုာ်ကလံၤစိး, ကွီတရံးအသးလၢခိ. ထါသၢဆၢတဆၢန့ၣ် စံးဝဲဒၣ်, ထံဆဲးမဲာ်ဘီကလံၤထံး, လၢသီမ့ၢ်ဝဲထံကနံၤ, ကီၢ်လၢထံဒိၣ်တကပၤ, ဖျဲးလီၤကီၢ်သီကီၢ်ဖိသၣ်. ထါလွံၢ်ဆၢတဆၢန့ၣ် စံးဝဲ, ထံဆဲးမဲာ်ယွၤကီၢ်သရ့ၣ်, လၢပျၢၤပီၣ်လဲၣ်ထံပိာ်ပျ့ၤ, ထံဆဲးမဲာ်ယွၤကီၢ်ကပၤ, လၢပျၢၤလၢၢ်ပီဒိၣ်ထီၣ်ဘး. ထါလွံၢ်ဆၢလၢအဖီခိၣ်အံၤန့ၣ် အဝဲက့ၤတဲအါထီၣ်ဒီးဝဲအခီပညီန့ၣ် မ့ၢ်ဒၣ်ဒ်လာ်အံၤအသိးလီၤ. အဝဲသံကွၢ်ဝဲ, လၢပျၢၤထံဆဲးမဲာ်ယွၤ, ထံဆဲးမဲာ်ဘီအကီၢ်ဝးတရံးန့ၣ် မ့ၢ်မနုၤအိၣ်လဲၣ်. ဒီးစံးဆၢဝဲန့ၣ် စံးဝဲဒၣ်, ထံဆဲးမဲာ်ယွၤကီၢ်မုၢ်အဃၢၤသၢကပၤန့ၣ် မ့ၢ်ဝဲဟီၣ်ခိၣ်စိခိၣ်ဒီး အဂၤတကပၤန့ၣ် မ့ၢ်ဝဲထံပီၣ်လဲၣ်န့ၣ်လီၤ. ဒ်ပစံးတၢ်အသိး, ထံဆဲးမဲာ်ယွၤအကီၢ်ဝးတရံးန့ၣ် ဖဲမုၢ်ထီၣ်မုၢ်နုာ် ကလံၤစိးသၢကပၤန့ၣ် အိၣ်ကွီၤတရံးအသးလၢခိဒီး မ့မ့ၢ်လၢကလံၤထံးတကပၤန့ၣ် မ့ၢ်ဝဲထံပီၣ်လဲၣ်န့ၣ်လီၤ. အဃၢၤလၢထံအိၣ်တကပၤန့ၣ် လၢခံအိၣ်ထီၣ်ဒီးထံသီကီၢ်သီတဘ့ၣ်လီၤ. တချုးလၢထံသီကီၢ်သီအိၣ်ထီၣ်ဒံးဘၣ်န့ၣ် မ့ၢ်ပီၣ်လဲၣ်ပီၣ်တြီၤဒီး လၢၢ်ပီတပၤထီၣ်ဟူးဂဲၤဝဲဒၣ်ထီဘိန့ၣ်လီၤ. ဒီးတၢ်ဂ့ၢ်ခိၣ်တီအသီတထံၣ်န့ၣ် စံးဝဲဒၣ်လၢ ပီၣ်လဲၣ်လၢအဒိၣ်ထီၣ်ကီၢ်ထံဆဲးမဲာ်ယွၤတကပၤန့ၣ် လၢခံကဲထီၣ်က့ၤသိထီၣ်ဘှဲၣ်လီၤ. ဒီးဒိလီၤဝဲလၢထါလွံၢ်ဆၢလီၤ. ဒီးထါလွံၢ်ဆၢန့ၣ်မ့ၢ်ဒၣ်ဒ်လီၤ. ထါတၢတၢတဆၢန့ၣ် ဒိလီၤဝဲဒၣ်ဒ်လီၤ. ထံလၢပီၣ်လဲၣ်ဒိၣ်အပူၤ, လၢလၢၢ်ပီလဲၤတၢ်စံၣ်စု, ထံလၢပီၣ်လဲၣ်ဒိၣ်အသး, လၢၢ်ဖးဒိၣ်ဒိတၢ်ဝးဝး. ထါခံဆၢတဆၢန့ၣ် စံးဝဲဒၣ်, ထံဆဲးမဲာ်ဆူပီၣ်လဲၣ်ပူၤ, မဲာ်မုာ်ယွၤမၤပှဲၤအပူၤ, ထံဆဲးမဲာ်ဘီပီၣ်လဲၣ်သး, မဲာ်ပူၤခၢၣ်သိခိအိၣ်ဖျါ. သၢဆၢတဆၢန့ၣ် စံးဝဲဒၣ်, လၢဖးဒိၣ်ဒိတၢ်အကျါ, သိဖိနဲမိၣ်ထီၣ်အိၣ်ဖျါ, လၢဖးဒိၣ်အိၣ်တၢ်အပူၤ, သိထီၣ်ဘှဲၣ်ဖျါထီၣ်မိၢ်ကူ. ဒီးထါလွံၢ်ဆၢတဆၢန့ၣ် စံးဝဲဒၣ်, သိထီၣ်ဘှဲၣ်လၢပီၣ်လဲၣ်ပူၤ, မ့ၢ်ထံဆဲးမဲာ်ယွၤလီၤစူၤ, သိထီၣ်ဘှဲၣ်လၢပီၣ်လဲၣ်သး, လိၣ်ထီၣ်လၢထံဆဲးမဲာ်ယွၤ. ထါလွံၢ်ဆၢအံၤန့ၣ် အဝဲက့ၤတဲအါထီၣ်ဒၣ်ဝဲအခီပညီဒ်အံၤလီၤ. စံးဝဲဒၣ်, ပီၣ်လဲၣ်လၢအဒိဘၣ်ကီၢ်ထံဆဲးမဲာ်ယွၤတကပၤန့ၣ်, အိၣ်ဝဲဒီးလၢၢ်ဒိၣ်လၢၢ်ပီဒိၣ်လၢအပူၤဒီး, လၢလၢၢ်ပီတဖၣ်အံၤလဲၤတၢ်က့ၤတၢ် ထီထီလီၤလီၤထီဘိလၢအပူၤဒီး, ဘၣ်ဒိဘၣ်ထံးလိာ်အသး ဟူးဂဲၤစံၣ်စုဝဲဒၣ်တဘိယူၢ်ဃီန့ၣ်လီၤ. ထံဟဲယွၤလီၤလၢထံဆဲးမဲာ်ယွၤအကီၢ်တခီ, ဆူနုာ်မဲာ်သ့ၣ်တဖၣ်ဆူလၢၢ်ပီစံၣ်စုအသးလၢပီၣ်လဲၣ်ပူၤဒီး, မဲာ်တဖၣ်တိၤထီၣ်ပုၢ်တခၢၣ်အသးဒီး, ကဲထီၣ်ဝဲဒၣ်လၢသိထီၣ်ဘှဲၣ်ဒီး, သိထီၣ်ဘှဲၣ်အံၤ အိၣ်ဖျါထီၣ်ဝဲဒၣ်လၢထံဖံးခိၣ်န့ၣ်လီၤ. ဒီးသိထီၣ်ဘှဲၣ်အံၤ ပစံးလၢအလိၣ်ထီၣ်ဖးထီၣ်လၢထံဆဲးမဲာ်ယွၤအကီၢ်အဂ့ၢ်ဒ်အံၤ, မ့ၢ်အဟဲလီၤစုလၢကီၢ်န့ၣ်အပူၤလီၤ. အဝဲအံၤမ့ၢ်ယတၢ်ဟဲတဲဘၣ်ဃးဒီး ပှၤကညီအထံအကီၢ်အိၣ်ဝဲအဂ့ၢ်န့ၣ်, ယဒီပုၢ်ဝဲၢ်တနီၤနီၤဒုး ကနၢ်ပၢၢ်ဝဲလီၤတံၢ်, ဘၣ်ဆၣ်ဒီးယဒီပုၢ်ဝဲၢ်တနီၤနီၤဒုး တနၢ်ပၢၢ်ဝဲလီၤတံၢ်လီၤဆဲးန့ၣ် ကအိၣ်ဝဲဒၣ်န့ၣ်လီၤ. ခီဖျိလၢတၢ်ဂ့ၢ်အဝဲန့ၣ် ဘံဘူလိာ်အသးအါမးန့ၣ်လီၤ. ဒီးတၢ်ဂ့ၢ်အဝဲန့ၣ် ပမ့ၢ်ဒိကနၣ်ဘၣ်ဖုးအီၤလီၤတံၢ်န့ၣ် ပနၢ်ပၢၢ်အီၤသ့စ့ၢ်ကီးန့ၣ်လီၤ. ပှၤကညီအထံအကီၢ်အိၣ်ထီၣ်ဝဲအဂ့ၢ်န့ၣ် တၢ်ခီၣ်ထံးန့ၣ် ထံကျိထံကွာ်တဖၣ်စိာ်နုာ်ဝဲဒၣ်မဲာ်ဆူပီၣ်လဲၣ်ပူၤဒီး လၢခံန့ၣ် ကဲထီၣ်က့ၤဝဲဒၣ်လၢ ပှၤကညီအထံအကီၢ်န့ၣ်လီၤ.